မ်သုဘၣ်အမုာ်ထီဘိတက့ၢ်. တနံၤအံၤပကမၤလိသကိးစံးဘျုးယွၤ ဒီးမၤနၢၤကွံာ်ခ့ခါတၢ်တၢ်တဖၣ်, ကီၢ်တဝဲၢ်ဘျံးထံမိၢ်ပှၢ်ကဝီၤအ 20 Jubilee တၢ်ကွဲးအဆၢဒိၣ်ခံအံၤန့ၣ်လီၤ. ဆိပဃ့ယွၤအတၢ်ဆိၣ်ဂ့ၤ. ပၢ်စီဆှံဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. ပျဲဒီးသူၣ်ခုသးခုသူၣ်ဖှံသးညီဘၣ်လၢကီၢ်တဝဲၢ်ဘျံးထံမိၢ်ပှၢ်ကဝီၤအ 20 Jubilee, ဒီးပအိၣ်ဒီးပတၢ်ကွဲးဖိတဘ့ၣ် ဒီးအိၣ်ဒီးအဆၢဒိၣ်ယဲၢ်ဆၢဒိၣ်ဒီးတနံၤအံၤခံဆၢဒိၣ်တဆၢဒိၣ်, အဝဲဒီးပကမၤလိဒီးကန့ၢ်ဂံၢ်န့ၢ်ဘါလၢပှၤကိးဒံကိးနီၢ်ဂၤဒဲးအဂီၢ်ကသ့ဒၣ်ဝဲ, ပကသ့နီၣ်ထီၣ်က့ၤ ပဝဲတနီၤလၢအမၤ Jubilee ဝံၤမ့ၢ် ပဝဲလၢတနီၤလၢအလဲၤတတုၤ Jubilee သ့ၣ်တဖၣ်မ့ၢ်ဂ့ၤန့ၣ် ကမ့ၢ်တၢ်သးခုတၢ်ဆိၣ်ဂ့ၤဆိၣ်ဝါလၢပဂီၢ်ခဲလၢာ်ကသ့န့ၣ် မၤစၢၤတၢ်ဆိၣ်ဂ့ၤပှၤလၢခရံာ်စၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. အဆၢဒိၣ်ခံန့ၣ်န့ၣ် ယပာ်လီၤတၢ်ဂ့ၢ်မိၢ်ပှၢ်ဒ်အမ့ၢ်သရၣ်သဲးထီၣ် ပှဲၤသးခု 50 နံၣ် ပတုၤ 10, အခီပညီန့ၣ် ပဝဲသရၣ်သမါ ဒီးသဲးထီၣ်သ့ၣ်တဖၣ် ဒီးအခီပညီန့ၣ် တၢ်အိၣ်ဖှိၣ်ဖိ ခဲလၢာ်ခဲဆ့ ပှၤဂီၢ်မုၢ်ခဲလၢာ်ခဲဆ့န့ၣ် ပပှဲၤဒီးတၢ်သူၣ်ခုသးခုသူၣ်ဖှံသးညီ လၢပတုၤဘၣ်ပဝဲဒၣ်ဆူ Jubilee တဘျီအံၤန့ၣ်လီၤ. အဃိသတးန့ၣ် လံာ်စီဆှံဒီတဘ့ၣ်န့ၣ် မ့ၢ်ဒၣ်ခိၣ်နၢ်အဂ့ၢ်လီၤ. အဃိသတးဒီးခိၣ်နၢ် ကစၢ်ယွၤကတိၤတၢ်ဒီးအဝဲသ့ၣ် ကစၢ်ယွၤန့ၣ် အခဲသဲးထီၣ်ဒီးသရၣ် ဒီးတၢ်အိၣ်ဖှိၣ်ခိၣ်နၢ်ဒီးတၢ်အိၣ်ဖှိၣ်ဖိယဲန့ၣ်လီၤ. ကစၢ်ယွၤကတိၤတၢ်ဒီးပှၤ ကစၢ်ယွၤနဲၣ်ပှၤ လၢပတၢ်အိၣ်မူတၢ်ဖံးတၢ်မၤအပူၤန့ၣ်လီၤ. စီၤမိၤၡ့လၢပှၤပျံၤတၢ်တဂၤန့ၣ်န့ၣ် အဝဲပှၤဟးထီၣ်ဝဲဒၣ်လၢ အခီပညီန့ၣ် ဖၤရိၤအနီပူၤတဂၤန့ၣ် အဝဲကဲထီၣ်က့ၤဝဲဒၣ်လၢအခီပညီန့ၣ်န့ၣ် ပှၤဒုးထူၣ်ဖျဲးထီၣ်က့ၤ အပှၤကလုာ် လၢပှၤဂီၢ်မုၢ်အိၣ်ဝဲဒၣ်အကလီၢ် ယဲၢ်ကလီၢ်ဃုကလီၢ်အံၤန့ၣ်လီၤ. ဒ်န့ၣ်အသိးစီၤဒၤဝံးလၢအမ့ၢ်ပှၤကွၢ်သိတဂၤန့ၣ် ကစၢ်ယွၤဒုးကဲထီၣ်လၢပှၤကဒုးအိၣ်ထီၣ်က့ၤဘီမုၢ် ဒီးဖးဒိၣ်တဘ့ၣ်လီၤ. အဃိသတးန့ၣ်ဒီး ပှၤစီၤပီလူးလၢအထီဒါပကစၢ်သးဘိယ့ၣ်ၡူးခရံာ်အတၢ်အိၣ်ဖှိၣ်န့ၣ်ကဲထီၣ်က့ၤ, အဃိသတးန့ၣ်ဒီး ခိၣ်နၢ်ယဲန့ၣ် ကစၢ်ယွၤဘှီအဝဲသ့ၣ် ကစၢ်ယွၤသိၣ်အဝဲသ့ၣ် ကစၢ်ယွၤမၤလိာ်က့ၤအဝဲသ့ၣ် လၢကမၤကစၢ်ယွၤအတၢ်မၤလၢလၢပှဲၤပှဲၤအဂီၢ်န့ၣ်လီၤ. ပဝဲပတၢ်လဲၤခီဖျိအပူၤ ပအိၣ်ဒီးမိၢ်ပၢ်ခိၣ်နၢ်တဖၣ်လၢ ကစၢ်ယွၤဃုထၢထီၣ်အီၤလၢယွၤအတၢ်မၤ လၢကရၢကရိထီၣ်ပှၤ အံးထွဲကွၢ်ထွဲပှၤ ပၢဆှၢကဟုကယာ်ပှၤလၢနံၣ်ဧိၤလါဧိၤတဖၣ်အပူၤလီၤ. ပဒိးန့ၢ်ဘၣ် အိၣ်ဆိးလီၢ်ကျဲ တၢ်အီၣ်တၢ်အီ ချံသၣ်စၢသွဲၣ် တၢ်စူၢ်တၢ်နာ် ဒီးတၢ်တုၤအိၣ်ဘၣ်ဆူထံကီၢ်ဒိၣ်လဲၢ် ပဝဲတနီၤဒံးဒီး ပလဲၤတုၤဘၣ်ဆူထံကီၢ်အဒိၣ်လဲၢ်သ့ၣ်တဖၣ်န့ၣ်လီၤ. ခဲအံၤပဘၣ်မၤမၤသကိးတၢ်ဒီးကရၢကရိထီၣ်ပသးဒ်ပှၤတမှံၤ ပှၤထံတအိၣ်ကီၢ်တအိၣ်ဖိသ့ၣ်တဖၣ်အသိးဘၣ်ဆၣ်က့န့ၣ်ဒီး ကစၢ်ယွၤအိၣ်ဒီးပှၤ ကစၢ်ယွၤဆိၣ်ဂ့ၤပှၤန့ၣ်လီၤ. ယနီၢ်ကစၢ်ဒၣ်ယဲဒ်ဒီး ယမ့ၢ်ဒၣ်ပှၤခိခိၣ်ဖိတဂၤလီၤ. ဘၣ်ဆၣ်က့န့ၣ်ဒီး တုၤယကဲထီၣ်ဘၣ်ကီၢ်တကူၣ်ကီၢ်ခိၣ်န့ၣ်ဒီး ယမၤထါဖိဒီးစံးဝဲဒၣ်လၢ အခီပညီ ယွၤတ့န့ၢ်ပှၤကီၢ်တကူၣ် ဒ်ကမ့ၢ်ကီၢ်ဂ့ၤဒီးဆူၣ်ကီၢ်တကူၣ် ယွၤတ့န့ၢ်ပှၤဒ်ကမ့ၢ်ကီၢ်ဂ့ၤဒီးဃ့ ပတၢ်လဲၤခီဖျိန့ၣ်န့ၣ် ခီဖျိမိၢ်ပၢ်သ့ၣ်တဖၣ် missionary သ့ၣ်တဖၣ် အဝဲကစၢ်ယွၤတ့န့ၢ်ပှၤ ပထံပကီၢ် ပတၢ်အိၣ်တၢ်ဆိးအလီၢ် ခီဖျိတၢ်ကီတၢ်ခဲစ့ၢ်ကီးန့ၣ်ဒီး ခီဖျိသုးခိၣ်သုးနၢ်သ့ၣ်တဖၣ်ဒီးအဝဲစ့ၢ်ကီးန့ၣ်ဒီး ကစၢ်ယွၤတ့န့ၢ်ပှၤ ထံဂုၤကီၢ်ဂၤ ပဒိၣ်ပှၢ်ဒီး ကစၢ်ယွၤတ့န့ၢ်ပှၤအိၣ်ဆိးအလီၢ်သ့ၣ်တဖၣ်အံၤန့ၣ်လီၤ. တၢ်နီၤဖးတၢန့ၣ်န့ၣ် ခိၣ်နၢ်ဘၣ်ကွၢ်ထံဆးတၢ် ဂ့ၤကတၢၢ်ကြၢးဘၣ်တဘၣ်, တၢ်လၢခိၣ်နၢ်န့ၣ် ကဘၣ်ကွၢ်ထံကွၢ်ဆးက့ၤတၢ်, တၢ်အဂ့ၤကတၢၢ် တၢ်အကြၢးတၢၢ် တၢ်ဘၣ်တၢ်တဘၣ် အဝဲဆၢန့ၣ်ကဘၣ်ကွၢ်ထံကွၢ်ဆးက့ၤတၢ်လီၤ. အဝဲအံၤန့ၣ် ပကိးဝဲဒၣ်လၢ evaluation functions နီၤ, နထံဖိကီၢ်ဖိ နပှၤဂီၢ်မုၢ်သ့ၣ်တဖၣ်အတၢ်အိၣ်မူ ကြၢးဒီးကစၢ်ယွၤ တကြၢးဒီးကစၢ်ယွၤဘၣ်တဘၣ်, အဝဲအံၤန့ၣ် ပဘၣ်ကွၢ်ထံကွၢ်ဆးက့ၤ ပတၢ်အိၣ်မူတၢ်ပာ်သူၣ်ပာ်သး, ဒီးပတၢ်အိၣ်မူတၢ်ဖံးတၢ်မၤ, ဒီးပတၢ်အိၣ်မူသကဲးပဝးသ့ၣ်တဖၣ်န့ၣ် ဘၣ်တဘၣ် အဝဲန့ၣ်န့ၣ် ခိၣ်နၢ်ကဘၣ်ကွၢ်ထံကွၢ်ဆးက့ၤတၢ်တဖၣ်အံၤန့ၣ်လီၤ. အဃိသတးန့ၣ်န့ၣ်ဒီး consideration functions နီၤ, အဃိသတးန့ၣ် နဘၣ်ကွၢ်ထံကွၢ်ဆးက့ၤလၢ နလဲၤတၢ်န့ၣ်လိၤဧါ တလိၤဧါ, ဘၣ်တဘၣ်, ကြၢးတကြၢး, လီၤတိၢ်ဧါ, မ့မ့ၢ်ဃၣ်ကပၤကွံာ်သး လီၤဆူဖးလၢ် အဝဲအံၤန့ၣ်လီၤ. အဃိသတးဒီး အဝဲလံာ်စီဆှံန့ၣ် သိၣ်လိပဝဲဒၣ်သ့ၣ်တဖၣ်လၢ အဲၣ်လိာ်ကွံလိာ်သကိးပသး, ဝံၤတယၤန့ၣ် တူၢ်လိာ်လိာ်သကိးပသး, accept one another, love one another, တၢ်ဝဲဆၢန့ၣ် အိၣ်ဧါတအိၣ်ဧါန့ၣ်န့ၣ် တဘျီတခီၣ်န့ၣ် ပတကွၢ်ထံကွၢ်ဆးဒီးပအိၣ်မူလီၤ. ဘၣ်ဆၣ်က့န့ၣ် တဘျီတခီၣ်န့ၣ် ပကွၢ်လီၤပသးတလိၤဆၢန့ၣ်အိၣ်, အဃိသတးန့ၣ် နဘၣ်ထံကွၢ်စီကွၢ်က့ၤ နသူၣ်နသး နတၢ်ပာ်သူၣ်ပာ်သး, encourage one another, သဆၣ်ထီၣ်လိာ်သုခံ, forgive one another, ပျၢ်လိာ်သကိးပသး, ဝံသးစူၤလိာ်သကိးပသး, love and honor one another, အဲၣ်လိာ်ကွံလိာ်ဒီးယူးယီၣ်လိာ်သကိးပသးတဂၤ တၢ်ဝဲဆၢန့ၣ် ပကိးလၢ evaluation functions လီၤ. Instruct one another, သိၣ်က့ၤသီက့ၤလိာ်သုသးတဂၤဒီးတဂၤ, serve one another, မၤစၢၤလိာ်သုသးတဂၤဒီး submit to one another, ပာ်လီၤသးလၢတဂၤဒီးတဂၤအဖီလာ်, ပပာ်ထီၣ်ထီပသးတသ့ဘၣ်. အဃိသတးန့ၣ်ဒီး တၢ်ဝဲဆၢန့ၣ်မ့ၢ်ဒၣ် တၢ်အိၣ်ဖှိၣ်ညါပူၤပိာ်ဒီးတၢ်ဃူတၢ်ဖိး တၢ်အဲၣ်တၢ်ကွံ တၢ်တီတၢ်လိၤ တၢ်စီတၢ်ဆှံ တၢ်အဲၣ်ကစၢ်ယွၤ, တၢ်အဲၣ်ဖးကစၢ်ယွၤအကလုၢ်ကထါ, တၢ်စံးထီၣ်ပတြၢၤ, တၢ်ဘူၣ်ထီၣ်ဘါထီၣ်ကစၢ်ယွၤ အိၣ်တအိၣ် အဝဲဆၢ ပဖိပလံၤ ပသိၣ်နၢၤသ့စရီတသ့ဧါ, အဝဲဆၢန့ၣ် ပကိးလၢ evaluation functions သ့ၣ်တဖၣ် လၢခိၣ်နၢ်တဖၣ်အဂီၢ်အံၤန့ၣ်လီၤ. တၢ်နီၤဖးခံအံၤန့ၣ်န့ၣ် စးထီၣ်မၤကဲထီၣ်လိၣ်ထီၣ်ဆူတၢ်လဲၤထီၣ်လဲၤထီအဂီၢ် အဝဲ initiation functions နီၤ. အခီပညီန့ၣ် နကွၢ်ထံကွၢ်ဆးက့ၤတၢ်အလိၣ်ဒီး နကဘၣ်စးထီၣ်မၤတၢ်လီၤ. အခီပညီ နကဘၣ်စးထီၣ်မၤတၢ်လၢတၢ်ကကဲထီၣ်လိၣ်ထီၣ်အဂီၢ်, နမၤတဘျီဃီဒိၣ်ဒိၣ်မုၢ်မုၢ်ဒ်ဒီး တမ့ၢ်ကသ့အီၤနီၤ. အခီပညီ နကဘၣ်ဒုးဒၣ်တၢ်တစဲးတစဲးတစဲး ဒ်သိးစီၤဒၤဝံးအဝဲဒုးတၢ်ဒီးစီၤကၤလံယါ မ့ၢ်တၢ်ဒိၣ်တၢ်မုၢ်အီၤလီၤ. ဒီးလၢခံဒီး အဝဲကဲထီၣ်ဘၣ်သုးခိၣ်ဖးဒိၣ်တဂၤ, ဒီးလၢခံဒီး အဝဲဘၣ်ဒုးတၢ်တဆီတဆီဒီးဘၣ်ပာ်ဖှိၣ်က့ၤအပှၤအဒူၣ်ဖိထၢဖိသ့ၣ်တဖၣ်, ဒီးလၢခံအံၤန့ၣ် မၤနၢၤက့ၤဒုၣ်ဒါသ့ၣ်တဖၣ်, အဝဲန့ၣ်ပကိးလၢ initiation function လီၤ. ခိၣ်နၢ်တဖၣ်ကဘၣ်စးထီၣ်ကဲထီၣ်ဒုးကဲထီၣ်လိၣ်ထီၣ်တၢ်လၢတၢ်ကဲထီၣ်လိၣ်ထီၣ်ဒီးတၢ်လဲၤထီၣ်လဲၤထီအဂီၢ်လီၤ. စီၤမိၤၡ့မ့မ့ၢ်ဖိသၣ်ပိာ်ခွါလၢတၢ်စံၣ်ညီၣ်ပာ်အီၤ ကဘၣ်သံဝဲဘၣ်ဆၣ် အဝဲမၤအိၣ်ထီၣ်ပှၤကလုာ်အတၢ်ထူၣ်ဖျဲး, ပှၤတကလုာ်အတၢ်အိၣ်မူ တၢ်ဘူၣ်တၢ်ဘါလုၢ်လၢ်ထူသနူသ့ၣ်တဖၣ်လီၤ. စီၤမိၤၡ့စးထီၣ်ဝဲဒၣ်လၢအနီၣ်ထိးဘိတဘိလီၤ. အဝဲနီၣ်ထိးဘိတဘိဒီးစီၤအၤဟရိၣ်, ဒီးအဝဲသ့ၣ်လဲၤဒီးအခီပညီန့ၣ် ထီဒါက့ၤအစီၤပၤဖၤရိၤ တဆီဘၣ်တဆီ တဆီဘၣ်တဆီ initiation function, ဒီးအဝဲဒၣ်ဒုးဟးထီၣ်ပှၤဂီၢ်မုၢ်သ့ၣ်တဖၣ် လၢတၢ်မၢကဲကုၢ်အလီၢ်န့ၣ်လီၤ. ဒီးအ့စတၢ် အဝဲမ့ၢ်ကုၢ်ပိာ်မုၣ်ဖိတဖၣ်တဂၤဘၣ်ဆၣ်က့န့ၣ်ဒီး အဝဲစီၤမၤတကဲတဲဘၣ် နဟဲထီၣ်လၢဘီမုၢ်အလီၢ်လၢဆၢကတီၢ်အံၤအဂီၢ် နမ့ၢ်မတၤသ့ၣ်ညါတဂၤလဲၣ်. အဃိသတးန့ၣ် နဘၣ်သ့ၣ်ညါလီၤက့ၤနသးလၢနဟဲထီၣ်လၢဘီမုၢ်အလီၢ်, တမ့ၢ်နဟဲထီၣ်လၢတၢ်ကဆူးတၢ်ကတ့ၤဘၣ်. အခဲအံၤန့ၣ် နဟဲထီၣ်အိၣ်ဖျါထီၣ်လၢဘီမုၢ်အလီၢ် ပဝဲပှၤလၢအစူၢ်က့ၤနာ်က့ၤတၢ်ခဲလၢာ်ခဲဆ့န့ၣ် ပမ့ၢ်ဘၣ်အိၣ်ဝဲဒၣ်လၢ အခီပညီန့ၣ်န့ၣ် ခီတၢ်ဘၣ်ကီဘၣ်ခဲအဒဲကဝီၤဘၣ်ဆၣ် ပထီၣ်လၢဘီမုၢ်အလီၢ်, ဒီးပကလဲၤတုၤဆူဘီမုၢ်သၢဘ့ၣ်တဘ့ၣ်ဧါ, ပကလဲၤတုၤဆူအခီပညီန့ၣ်န့ၣ် ကစၢ်ယွၤကဆှၢပှၤဖဲလဲၣ်ဖဲလဲၣ် အဝဲန့ၣ်ယွၤအဘီမုၢ်အလီၢ်အံၤန့ၣ်လီၤ. တၢ်မၤလိသၢမံၤတမံၤန့ၣ် ခိၣ်နၢ်ဟ့ၣ်စိမိၤဂံၢ်ဘါ ပှၤမၤတၢ်ဖိတလီၤဘှါ အဝဲတၢ်လၢခိၣ်နၢ်န့ၣ် နကဘၣ်ဒုးဆူၣ်ထီၣ် နကဘၣ်ဟ့ၣ်ထီၣ်ပှၤဂီၢ်မုၢ်အဂံၢ်အဘါအတၢ်စိတၢ်ကမီၤဒ်သိးဒီး ကမၤတၢ်အဂီၢ်လီၤ. အဝဲပတဲလၢ inspirational functions ဟဲနၤမၤနၤ, နၤန့ၣ် ကစၢ်ယွၤအိၣ်ဒီးနၤ, ကစၢ်ယွၤဒုးကဲထီၣ်လိၣ်ထီၣ်နၤ, ကစၢ်ယွၤဆိၣ်ဂ့ၤနၤ, ကစၢ်ယွၤလဲၤတၢ်ဒီးနၤ, ယွၤအမဲာ်အိၣ်လၢနလိၤ, ယွၤကွၢ်လီၤနၤ, ယွၤပာ်တၢ်စိတၢ်ကမီၤလၢနလိၤ, လၢနတၢ်စံးတၢ်ကတိၤ နတၢ်အိၣ်မူသကဲးပဝးခဲလၢာ်အပူၤန့ၣ် အဝဲကစၢ်ယွၤအတၢ်ဆိၣ်ဂ့ၤဆိၣ်ဝါအကျဲ လၢနဂီၢ်လၢအခီပညီနကမၤတၢ် အဝဲန့ၣ်န့ၣ် အခိၣ်နၢ်ယဲန့ၣ်န့ၣ် ကဘၣ်ဟ့ၣ်ဂံၢ်ဟ့ၣ်ဘါဝဲဒၣ် ပှၤဂီၢ်မုၢ်သ့ၣ်တဖၣ် အဝဲပကိးလၢ inspirational functions လၢပှၤဂီၢ်မုၢ်ကလဲၤဆူညါ လၢတၢ်မၤနၢၤအဂီၢ်လီၤ. အဝဲလံာ်စီဆှံအံၤန့ၣ် ပာ်ဖျါထီၣ်ဝဲဒၣ်လၢစီၤမိၤၡ့ မၢလီၤပှၤ 12 ဂၤ တဒူၣ်တဂၤ တဒူၣ်တဂၤ လၢအခီပညီန့ၣ် ကလဲၤကွၢ်ခုၣ်ကီၢ် ကီၢ်ကနၤအကီၢ်တၢ်စံးပာ်အခါန့ၣ် ပှၤအဂၤ 10 န့ၣ်န့ၣ် အဝဲန့ၣ်န့ၣ် ဟဲက့ၤန့ၣ်န့ၣ် အဝဲန့ၣ်န့ၣ် တမ့ၢ် inspirational function ဘၣ်. အဝဲသ့ၣ်ဟဲက့ၤဟ့ၣ်ထီၣ်ဝဲတၢ်ကစီၣ်လၢပှၤဂီၤဆဲန့ၣ်န့ၣ် ဒိၣ်အါယံလီၤ, ဝ့ၢ်ဆဲန့ၣ်အခိၣ်ဒုကျၢၤအါယံလီၤ, တၢ်အိၣ်တၢ်ဆိးအလီၢ်ဆဲန့ၣ်ဂ့ၤအါယံလီၤ, အစပံးမုၢ် စပံးသၣ်တချံၣ်န့ၣ် ပှၤဘၣ်ယီၤဆံဂၤ ပဝဲဆဲန့ၣ် ပမ့ၢ်ဒၣ်ဒ် ဒွဲၣ်ဖိတကံၢ်ဖိအသိးလၢအဝဲသ့ၣ်တဖၣ်အမဲာ်ညါလီၤ. ပှၤအဂၤ 10 န့ၣ် ဟဲက့ၤဆိၣ်က့ၤတၢ်ကစီၣ်နီၤ discourage နီၤ မၤလီၤစၢ်ဝဲဒၣ်ပှၤဂီၢ်မုၢ်သးဒီးကမ့ၢ်အီၤလီၤ. ဒ်အဝဲသ့ၣ်တဖၣ်ထံၣ်ဝဲအသိး, ဒီးတထံၣ်ယွၤအစိကမီၤဘၣ်. မ့မ့ၢ်စီၤယိၤၡူတကီးဒီးစီၤကၤလံၣ်ဆံးအါန့ၣ် အဝဲသ့ၣ်တဖၣ်န့ၣ် ယတဲဒၣ်ယွၤမ့ၢ်အိၣ်ဒီးပှၤန့ၣ် ပကမၤနၢၤတၢ်လီၤ. ပပျံၤပှၤတဖၣ်အံၤအလီၢ်တအိၣ်ဘၣ်. ကစၢ်ယွၤအိၣ်ဒီးပှၤ, ကစၢ်ယွၤဆှၢပှၤ, ကစၢ်ယွၤဆိၣ်ဂ့ၤပှၤ တထီဘိတဘိယူၢ်ဃီလီၤ. အဝဲအံၤန့ၣ် ပကိးဝဲဒၣ်လၢ inspirational function. မုၢ်မဆါတနံၤအံၤ ပဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ, တၢ်ဃ့ၢ်မှံဟးဖျိး, တၢ်သူၣ်လီၤဘှံးသးလီၤတီၤဘၣ်, ကစၢ်ယွၤအိၣ်ဒီးပှၤ, ကစၢ်ယွၤကွၢ်လီၤပှၤ, ကစၢ်ယွၤဆိၣ်ဂ့ၤက့ၤပှၤ, ပဒုၣ်ပဒါန့ၣ်န့ၣ် ပကယီၢ်တံၢ်အီၤလီၤ. ကယီၢ်တံၢ်ဂုၢ်သီ, အဝဲပတ့ချဲ ဂုၢ်ဒါအိၣ်သ့ၣ်တဖၣ် ပကမၤနၢၤကွံာ်, ပှၤတကထိကလီၤဃံၤလၢပဃၢၤ, ပှၤတကလးလၢပစုထွဲ, တၢ်ဝဲဆဲန့ၣ်လံာ်စီဆှံ အတၢ်စံးပာ်သ့ၣ်တဖၣ်လၢပကဘၣ်စူၢ်အီၤနာ်အီၤ, ဒီးပကဘၣ်လဲၤတၢ်လၢကစၢ်ယွၤအဂံၢ်အဘါအံၤန့ၣ်လီၤ. အဃိသတးန့ၣ်ဒီး အဝဲအံၤန့ၣ်မ့ၢ်ဝဲဒၣ် inspirational function လီၤ. အဃိသတးဒီး ခိၣ်နၢ်သ့ၣ်တဖၣ် လၢမုၢ်မဆါတနံၤအံၤလၢပမၤ jubilee နီၤ, ပမၤ jubilee ပဝဲပတၢ်အိၣ်ဖှိၣ်တနီၤနီၤန့ၣ် အနံၣ် 100 ဘျဲၣ်လံ. အဃိသတးန့ၣ် ပကဘၣ်အိၣ်ဝဲဒၣ်ဒီး evaluation functions, initiation function, ပကွၢ်ထံကွၢ်ဆးက့ၤ, ဒီးပကစးထီၣ်မၤက့ၤ တၢ်လၢအလီၤပှီၢ်သ့ၣ်တဖၣ် ပကမၤဂ့ၤထီၣ်က့ၤ ဒီးပကလဲၤလၢ inspiration ပကဟ့ၣ်ဆူၣ်ထီၣ် ပသးအဂံၢ်ဘါတဂၤဒီးတဂၤဆူတၢ်မၤနၢၤအဂီၢ်န့ၣ်တက့ၢ်. မ်ယွၤဆိၣ်ဂ့ၤက့ၤပှၤကိးဒံကိးနီၢ်ဒဲးတက့ၢ်. ပဃ့ယွၤအတၢ်ဆိၣ်ဂ့ၤ. ပၢ်စီဆှံဧၢ, နတၢ်ဆိၣ်ဂ့ၤန့ၣ်အိၣ်လၢပူၤတဘိယူၢ်ဃီလီၤ. ပမ့ၢ်ခိၣ်နၢ်သ့ၣ်တဖၣ် လၢကစၢ်ယွၤဃုထၢပာ်လီၤအီၤလၢပကဆှၢပှၤဂီၢ်မုၢ်လီၤ. တမ့ၢ်ပကမၤလီၤဘှံးပှၤဂီၢ်မုၢ်သ့ၣ်တဖၣ်အသူၣ်အသးအတၢ်ထံၣ်, ဒီးအတၢ်ဆိကမိၣ်တၢ်ပာ်သူၣ်ပာ်သးဘၣ်. နအိၣ်ဒီးပှၤနဆှၢပှၤအသိးန့ၣ်ဒီး ကစၢ်ယွၤကဆိၣ်ဂ့ၤက့ၤ ဒီးပထံဖိကီၢ်ဖိသ့ၣ်တဖၣ် ကလဲၤတၢ်ဆူညါပှဲၤဒီးတၢ်ဂံၢ်တၢ်ဘါ ဆူတၢ်မၤနၢၤကသ့ဒၣ်ဝဲ. မၤစၢၤဒီးဆိၣ်ဂ့ၤပှၤခဲလၢာ်လၢခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်.